ကယား ကရင် ချင်း မွန် မြန်မာ ရခိုင် ရှမ်း ဒီတိုင်းရင်းသားတွေလည်း ပြိုကွဲလို့မရဘူး။ ချုပ်ခြာအာဏာတည်တံ့ခိုင်မြဲရေး တိုးရေး သူတို့တွေက ဒီသုံးချက် ပြည်သူလည်းဆိုင်တယ်၊ စစ်သားတွေလည်း မဆိုင်ဘူးလား။ ဆိုင်ပါ။ ဒီမူသုံးချက်ကို သေချာကိုင်ရ နံပါတ် 1။ နောက်ပြီးတော့ ငါတို့လက်နက်ကိုင် တိုင်းပြည်နဲ့လူမျိုးအတွက် လက်နက်ကိုင်တယ်မဟုတ်လား။ ငါတို့ပစ်ခတ်တိုက်ခိုက်ရင် ပြည်သူချစ်သလား၊ ပြည်သူကြိုက်သလား။ ကြိုက်ပါဘူး။ မကြိုက်ဘူးဆိုရင် ဒီချိန်မှာ တို့လုပ်သင့်သလား။ လုပ်သင့်ပါဘူး။ နောက်ကချင် ကယား ကရင် ချင်း မွန် မြန်မာ ရခိုင် ရှမ်း တိုင်းရင်းသားတစ်ယောက်နဲ့တစ်ယောက် သတ်ဖြတ်ပြီးတော့ ဘာအကျိုးများရှိလဲ။ ဘာအကျိုးမရှိပါဘူး။ အခု Facebook မှာလွှင့်တယ်၊ တချို့ကလည်း တို့ကိုဆဲတဲ့ကောင်ရှိတယ်။ ဆဲပြီ။ အဓိက ဒီ area မှာ အမှတ် 6 area ရှိတယ်။ BGF ခေါင်းဆောင်လည်းရှိတယ်။ မင်းတို့လက်ခံလား။ ချကြပြီကွာ။ ဥပမာ တစ်ခုခုပြောလို့မရဘူး။ အချိန်ချိန်တော့ ခုနအမိန့်ပေးချပြီ၊ ချပြီဆိုရင် ဟာဒီမလာပြီ။ လာပြီဆို မပြေးနဲ့တော့။ လာပြီဆို ပြဖို့တာ။ ဒါပေမဲ့ ခုနပစ်ခတ်ရပ်စဲရေး တို့ဘက်ကတော့ နယ်ခြားစောင့်တပ် border ကပ်ဖုလုပ်နေတယ်နော်။ နယ်ခြားစောင့်တပ် အဓိကတာဝန်သည် တိုင်းတစ်ပါးကျူးကျော်လာလို့ရှိရင် သေသေချာချာ ခုခံချာဆီးရိုးပဲ ပစ်ရမယ်။ မြို့ထဲမှာ ဆူပူသောင်းကျန်းတဲ့လူတွေကို တားဆီးရမယ်။ သူတော့တစ်ယောက်ကောလုပ်လို့မရဘူး။ အားလုံးလူတိုင်းလူတိုင်းမှာ နိုင်ငံချစ်စိတ် မျိုးချစ်စိတ်ရှိမှ တို့မြန်မာနိုင်ငံ